ဆၢဂ့ၤဆၢဝါလိာ်ပသးကဒီးလၢဟါလၢအဂ့ၤလီၤ. တၢ်ဘျုး. အဆိကတၢၢ်န့ၣ် ယစံးဘျုးဘၣ်ကစၢ်ယွၤဘျုးဖှိၣ်ကဒီးလၢ ကစၢ်ယွၤမ့ၢ်ဝဲဒၣ်ပကစၢ်ယွၤ, အဃိဒီးအလီၢ်လၢပကစံးဘျုးအီၤလီၤ. ဒီးအဂၤတမံၤန့ၣ် ယစံးဘျုးကဒီးအီၤလၢယဒိးန့ၢ်ကဒီးတၢ်ခွဲးတၢ်ယာ်, ယဟဲက့ၤတုၤအပူၤကွံာ် 3 နွံမ့ၢ်နီၤ, ဘၣ်ဆၣ်န့ၣ်န့ၣ် လၢအပူၤကွံာ်လါ November ခရံာ်ဖိဟံၣ်ဖိဃီဖိအလါန့ၣ် လၢပိာ်မုၣ်ကရၢတၢ်ဘါဟါလီၤခီန့ၣ် ယဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢယကဟဲဒီးရ့လိာ်မုာ်လိာ်ဘၣ်သးဘူးသကိးဘါသကိးဘၣ်ယွၤလၢ ဆီၣ်တံၢ်သီတၢ်အိၣ်ဖှိၣ် ဒီးတကးဒံးဘၣ်တနွံညါအံၤ လၢ December လၢခရံာ်အိၣ်ဖျဲၣ်အလါကဒီး ယဒိးန့ၢ်ဘၣ်ကဒီးဝဲဒၣ် တၢ်ခွဲးတၢ်ယာ်လၢယကဘၣ်ဟဲဒီးရ့လိာ်မုာ်လိာ်ဘၣ်ကဒီးသးလၢဆီၣ်တံၢ်သီတၢ်အိၣ်ဖှိၣ် ဒီးတကးဒံးဘၣ် ယဘၣ်ဟ့ၣ်ခီဟ့ၣ်နီၤ ကစၢ်ယွၤအကလုၢ်ကထါလၢတလါညါအံၤလၢခရံာ်အိၣ်ဖျဲၣ်အလါအသိးအဃိန့ၣ် ယသးခုဒီးစံးဘျုးကစၢ်ယွၤဘျုးဖှိၣ် ဒ်န့ၣ်တဘျီဃီယသူၣ်ပိၢ်သးဝးယဲဒိၣ်မးစ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် ခရံာ်အိၣ်ဖျဲၣ်တၢ်ကစီၣ်န့ၣ်န့ၣ် ပတဟ့ၣ်ဘၣ်ဖးယံာ်လံမ့ၢ်နီၤ, ဒီးတနံၣ်တလါညါအံၤ ဒီးလၢလါ December န့ၣ် ပဟ့ၣ်ခီဟ့ၣ်နီၤလီၤဘၣ်သကိး ခရံာ်အိၣ်ဖျဲၣ်တၢ်ကစီၣ်ပှဲၤဒီးတၢ်သးခုအဃိန့ၣ် ယစံးဘျုးဘၣ် ကစၢ်ယွၤဘျုးဖှိၣ် ဒီးယစံးဘျုးဘၣ်ဝဲဒၣ်ခိၣ်နၢ်ကိးဂၤဒဲးလၢဟ့ၣ်ယၤတၢ်ခွဲးတၢ်ယာ်လၢတဟါညါအံၤန့ၣ်လီၤ. တဂီၤညါအံၤ တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် တၢ်ဂ့ၢ်အခိၣ်တီန့ၣ် ယဃုထၢဝဲဒၣ်တၢ်မုၢ်လၢ်အတၢ်ကပီၤဖဲတၢ်ခံးတၢ်နၤအကတီၢ်, တၢ်မုၢ်လၢ်အတၢ်ကပီၤဖဲတၢ်ခံးတၢ်နၤအကတီၢ်, The light of hope in our darkness. လံာ်စီဆှံဖျါဝဲဒၣ်ဖဲမးသဲအဆၢဒိၣ် 1 အဆၢဖိ 23, စံးဝဲဒၣ်, ကွၢ်ကွၢ်, ပမုၣ်ကနီတဂၤအဟုးအသးကအိၣ်ထီၣ်ဒီး ကဆံးစၢ်န့ၢ်အဖိခွါဒီး တၢ်ကယုၢ်အမံၤလၢ အံၣ်မၤနူၤအ့လးလီၤ. အဝဲန့ၣ်အခီပညီမ့ၢ်ယွၤအိၣ်ဒီးပှၤလီၤ. ဒီး Christmas အဆၢကတီၢ်န့ၣ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢ တၢ်ကပီၤ ဒီးတၢ်သူၣ်ခုသးခုအဆၢကတီၢ်, ဘၣ်ဆၣ်သနာ်က့ဒီး ပဝဲဒၣ်အါဂၤပဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဒုးတၢ်ယၤ, တၢ်လီၤမၢ်, တၢ်ဘၣ်ယိၣ်ဘၣ်ဘီ, ဒီးတၢ်မုၢ်လၢ်လၢာ် ဒီးတၢ်ဆူးတၢ်ဆါသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ခရံာ်အိၣ်ဖျဲၣ်အလါ ခရံာ်အိၣ်ဖျဲၣ်ဆၢကတီၢ်န့ၣ် ဟ့ၣ်ပှၤတၢ်မုၢ်လၢ် ဖဲပကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ဖှီၣ်တၢ်ယာ်, တၢ်မုၢ်လၢ်လၢာ်, ဒီးတၢ်လီၤမၢ် တၢ်ဘၣ်ယိၣ်ဘၣ်ဘီ တၢ်ဒုးတၢ်ယၤဆၢကတီၢ်ဒၣ်လဲာ်န့ၣ် ခရံာ်အိၣ်ဖျဲၣ်န့ၣ် ဟ့ၣ်ပှၤဝဲဒၣ်တၢ်မုၢ်လၢ်လၢအဟူးအဝးဝဲဒၣ် တသ့ဘၣ် လီၤဆီဒၣ်တၢ်လၢကစၢ်ယ့ၣ်ၡူးခရံာ် အတၢ်ဟဲဒီးအိၣ်ဖျဲၣ်ထီၣ်လၢဟီၣ်ခိၣ်တဘ့ၣ်ညါအံၤအပူၤန့ၣ်လီၤ. အဃိန့ၣ်န့ၣ် တၢ်ဂ့ၢ်လၢယဃုထၢဝဲဒၣ်န့ၣ်န့ၣ် တၢတဘီန့ၣ်မ့ၢ်ဝဲဒၣ် ယွၤအတၢ်အၢၣ်လီၤလၢအံၣ်မၤနူၤအ့လး, ယွၤအိၣ်ဒီးပှၤ, ယွၤအတၢ်အၢၣ်လီၤလၢအံၣ်မၤနူၤအ့လး, ယွၤအိၣ်ဒီးပှၤ. ဖဲမုၢ်ကၢၢ်ပဖးထီၣ်ဝဲဒၣ်နီၤ မးသဲအဆၢဒိၣ် 1 အဆၢဖိ 23 န့ၣ်, ဖဲစီၤယိၤသးနီၢ်ကစၢ်ဒၣ်ဝဲန့ၣ် မံဘၣ်သးဒီးကလူး ဟဲလၢအတၢ်မံမီၢ်ပူၤ ဒီးတဲဝဲဒၣ်လၢ ကစၢ်ယ့ၣ်ၡူးခရံာ်ကဟဲအိၣ်ဖျဲၣ်ထီၣ်ဝဲအဂ့ၢ်, ဒီးတၢ်ကဘၣ်ယုၢ်န့ၢ်အမံၤလၢအံၣ်မၤနူၤအ့လး ခီပညီန့ၣ် ယွၤအိၣ်ဒီးပှၤလီၤ. အဃိန့ၣ် ပမ့ၢ်ကွၢ်လၢကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်န့ၣ်န့ၣ် အခီပညီမ့ၢ်ဝဲဒၣ်လၢ ယွၤကအိၣ်ဒီးပှၤလီၤ. အဃိန့ၣ်န့ၣ် ဒုးသ့ၣ်နီၣ်ထီၣ်ပှၤလၢပဝဲဒၣ်ပတၢ်အိၣ်မူပူၤ တဘျီတခီၣ်န့ၣ်န့ၣ် ပကဆိကမိၣ်လၢကစၢ်ယွၤကဟးသဒၣ်ပှၤလံဧါ, မ့ၢ်ကစၢ်ယွၤတမၤစၢၤလၢၤပှၤဧါ, ပထံၣ်ဘၣ်တၢ်ကီတၢ်ခဲထဲအံၤတဘၢဘၢ မ့ၢ်ကစၢ်ယွၤတကတိၤတၢ်ဒီးပှၤဧါ. ဘၣ်ဆၣ်သနာ်က့န့ၣ် လံာ်စီဆှံဖိတတီၤန့ၣ် ဒုးသ့ၣ်နီၣ်ထီၣ်ပှၤလၢ ကစၢ်ယွၤန့ၣ်အိၣ်ဒီးပှၤထီဘိလီၤ. လီၤတလါညါအံၤ ကစၢ်ယ့ၣ်ၡူးခရံာ် အတၢ်ဟဲအိၣ်ဖျဲၣ်ထီၣ်အလါ Christmas အလါအသိးန့ၣ်န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤန့ၣ်အိၣ်ဒီးပှၤထီဘိလၢတၢ်ကီတၢ်ခဲ တၢ်မၤတံာ်တာ် တၢ်သူၣ်အုးသးအုးဒၣ်လဲာ်မ့ၢ်နီၤ. အဃိန့ၣ်န့ၣ် ပမ့ၢ်ကိးထီၣ်ကစၢ်ယွၤလၢတၢ်သူၣ်အုးသးအုး လၢတၢ်ဟီၣ်တၢ်ယၢၤန့ၣ်န့ၣ် ပသ့ၣ်ညါလၢကစၢ်ယွၤန့ၣ်အိၣ်ဒီးပှၤလီၤ. ပမ့ၢ်တဲတၢ်အဒိန့ၣ်န့ၣ် ဒ်ပမ့ၢ်ဆူးမ့ၢ်ဆါဆၢကတီၢ်န့ၣ်န့ၣ် မ့ၢ်နီၤ ပဟံၣ်ဖိဃီဖိသ့ၣ်တဖၣ်အိၣ်လၢပကပၤ တူၢ်စၢၤပှၤ ပတၢ်ဆူးတၢ်ဆါမ့ၢ်တသ့ဘၣ်ဆၣ်သနာ်က့ အဝဲသ့ၣ်အိၣ်ဒီးပှၤ မ့ၢ်နီၤ ကွၢ်စၢၤပှၤ ဒီးသးကညီၤပှၤ ဒီးအိၣ်ဒီးပှၤအသိးန့ၣ် ကစၢ်ယွၤနီၢ်ကစၢ်ဒၣ်ဝဲန့ၣ်န့ၣ် ပမ့ၢ်တထံၣ်အီၤဒၣ်ကယဲၢ်န့ၣ်န့ၣ် အဝဲန့ၣ်န့ၣ်အိၣ်ဒီးပှၤထီဘိလၢပတၢ်ကီတၢ်ခဲ တၢ်ဆူးတၢ်ဆါအဆၢကတီၢ်န့ၣ်လီၤ. တၢ်ဂ့ၢ်ခံဘီတဘီန့ၣ် မ့ၢ်ဝဲဒၣ်တၢ်ကပီၤလၢအမၤနၢၤကွံာ်တၢ်ခံး, တၢ်ကပီၤလၢအမၤနၢၤကွံာ်တၢ်ခံး ယိၤဟၣ်အဆၢဒိၣ် 1 အဆၢဖိ 5, ဒီးတၢ်ကပီၤန့ၣ်ကပီၤထီၣ်လၢတၢ်ခံးကျါ, ဒီးတၢ်ခံးန့ၣ်တတူၢ်လိာ်ဘၣ်အီၤဘၣ်. ပမ့ၢ်ဒွဲၣ်ထီၣ်ဝဲဒၣ် ပနဲၣ်တၢၢ်ဖိတခါန့ၣ်လၢတၢ်ခံးကျါန့ၣ်န့ၣ်မ့ၢ်နီၤ, တၢ်ခံးန့ၣ်န့ၣ် အဝဲန့ၣ်န့ၣ် ဟါမၢ်ဒီးပနဲၣ်တၢၢ်တခါန့ၣ်န့ၣ် အဝဲန့ၣ်န့ၣ် ဆှၢပှၤမ့ၢ်နီၤ, ပဒွဲၣ်ထီၣ်တဘျီဃီန့ၣ်န့ၣ် အဝဲကပီၤထီၣ်ဝဲဒၣ်လၢတၢ်ခံးအကျါဒီး အဝဲဆှၢပှၤလၢတၢ်လီၢ်လၢပကလဲၤအသိးမ့ၢ်နီၤ. တၢ်ခံးတခါအံၤန့ၣ်န့ၣ် အဝဲလဲၤမၤဘၢဝဲဒၣ်တၢ်ကပီၤတန့ၢ်ဘၣ်အသိး ကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်န့ၣ် တမ့ၢ်ထဲန့ၣ်လီၤလၢအတၢ်ဂ့ၢ်တၢ်ကျိၤ တၢ်တဲတခါလၢဟဲအိၣ်ဖျဲၣ်ဝဲတမံၤဘၣ်. မ့မ့ၢ်တခီန့ၣ် အဝဲမ့ၢ်ဝဲဒၣ်တၢ်ကပီၤဒီးဟဲစိာ်န့ၢ်ပှၤတၢ်ကပီၤလၢပဝဲဒၣ်ကိးဂၤဒဲးလၢ ပကျဲဟးဖျိး ပတထံၣ်ကျဲ ပတထံၣ်သ့ၣ်ညါကျဲ ဒီးပကျဲလီၤမၢ် ဒီးတၢ်သူၣ်အုးသးအုးဘၣ်ပှၤအဆၢကတီၢ်စ့ၢ်ကီးန့ၣ်လီၤ. ဒီးအဝဲကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်န့ၣ်မ့ၢ်ဝဲဒၣ် တၢ်ရဲၣ်တၢ်ကျဲၤလၢအလၢပှဲၤထီၣ်ဝဲ လၢတၢ်ဟဲအုၣ်က့ၤခီၣ်က့ၤပှၤလၢပကဒိးန့ၢ်ဘၣ်က့ၤဝဲဒၣ် တၢ်မူအထူအယိာ်အကျဲန့ၣ်လီၤ. ပမ့ၢ်ကွၢ်လၢလံာ်လီၣ်ဖျါအဆၢဒိၣ် 21 အဆၢဖိ 4 န့ၣ်, ဒီးယွၤကထွါကွံာ်အမဲာ်ထံခဲလၢာ်လၢအမဲာ်, ဒီးတၢ်သံတအိၣ်လၢၤဘၣ်, ဒီးတၢ်သူၣ်အုးသးအုးတအိၣ်လၢၤဘၣ်, ဒီးတၢ်ဟီၣ်တၢ်ယၢၤတအိၣ်လၢၤဘၣ်, ဒီးတၢ်ဘှံးသူၣ်ဘှံးသးတအိၣ်လၢၤဘၣ်. အဂ့ၢ်ဒ်အံၤ, တၢ်အိၣ်လၢအခီၣ်ထံးတဖၣ်ပူၤကွံာ်လံ. ဖဲတၢ်ခံးတၢ်နၤအဆၢကတီၢ်ဒၣ်လဲာ် ကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢအဟဲစိာ်ဝဲဒၣ် တၢ်ကပီၤလၢအမ့ၢ်ဝဲဒၣ်တၢ်မုၢ်လၢ်လၢအမူ မူဝဲဒၣ်လၢ ပအိၣ်မူအဆၢကတီၢ်တကးဒံးဘၣ် တၢ်မုၢ်လၢ်လၢအမူလၢ ပတၢ်အိၣ်မူ ဒီး ခါဆူညါ လီၤထူလီၤယိာ်မ့ၢ်ဝဲဒၣ် အဝဲန့ၣ်န့ၣ် တနံၤညါအံၤ အဝဲ ကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ် အတၢ်အုၣ်သးစ့ၢ်ကီးန့ၣ်လီၤ. ဒီးသၢဘီတဘီန့ၣ် ဒိးန့ၢ်တၢ်ဃူတၢ်မုာ်ဖဲတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအကတီၢ်, ပဒိးန့ၢ်ဝဲဒၣ်တၢ်ဃူတၢ်မုာ်ဖဲပတၢ်ကွၢ်ဆၢၣ်မဲာ်တၢ်အဆၢကတီၢ်. လူၤကၣ်အဆၢဒိၣ် 2 အဆၢဖိ 14, မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢဒီး တၢ်ဘၣ်အသးလၢပှၤကညီတက့ၢ်. ဖဲကလူးစံးဘၣ်ဝဲဒၣ်ပှၤကွၢ်သိတဖၣ် လၢတၢ်သးခုကစီၣ်လၢယ့ၣ်ၡူးဟဲအိၣ်ဖျဲၣ်ထီၣ်ဝဲအဆၢကတီၢ်န့ၣ် အဝဲသ့ၣ်န့ၣ်သးဝံၣ်စံးထီၣ်ပတြၢၤယွၤဒီးစံးဝဲဒၣ်, မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်အသးလၢပှၤကညီတက့ၢ်. ပမ့ၢ်ကွၢ်ဝဲဒၣ်လၢ ဟီၣ်ခိၣ်တၢ်ဒုးတၢတဘျီအဆၢကတီၢ်န့ၣ်န့ၣ်မ့ၢ်နီၤ ပှၤဒုးတၢ်လီၤ, ပှၤဒုးတၢ်ယၤတၢ်ဆူၣ်ဆူၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ဖဲ Christmas Eve နီၤ, Christmas Eve အဆၢကတီၢ်န့ၣ်မ့ၢ်နီၤ ပှၤလၢအဒုးတၢ်တခီပၤန့ၣ် အဝဲသ့ၣ်ပတုာ်ဝဲဒၣ်တၢ်ဒုး ဒီးသးဝံၣ်ဝဲဒၣ် အဝဲန့ၣ်န့ၣ် တၢ်သူၣ်ဝံၣ်သးဆၢ carol singing လၢ Christmas အတၢ်သးဝံၣ် ဒီးသူၣ်ဝံၣ်သးဆၢဝဲဒၣ် ဒီးအိၣ်ဝဲဒၣ်တစိၢ်ဖိ အိၣ်ဝဲဒၣ်ခုၣ်ခုၣ်မုာ်မုာ်တစိၢ်ဖိ ဝံၤမးလၢခံမးက့ၤဒုးကဒါက့ၤကဒီးတၢ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢ တၢ်ဒုးတၢ်ယၤတၢ်ကီတၢ်ခဲနီၤ ပီၣ်လဲၣ်လပီလၢပတၢ်အိၣ်မူပူၤ တၢ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤ ဒ်လဲၣ်ဂ့ၤဒ်လဲၣ် ကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်န့ၣ်န့ၣ် ဟ့ၣ်ပဝဲဒၣ်တၢ်ဃူတၢ်မုာ်တၢ်မုာ်တၢ်ခုၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးလွံၢ်ဘီတဘီန့ၣ် တၢ်ကိးပှၤလၢပကဘၣ်ဟ့ၣ်ထီၣ်တၢ်ကပီၤ, တၢ်ကိးပှၤလၢပကဘၣ်ဟ့ၣ်ထီၣ်တၢ်ကပီၤ. ဒ်သိးပှၤကွၢ်သိတဖၣ်န့ၣ် အဝဲသ့ၣ်နၢ်ဟူဝဲဒၣ်လၢခရံာ်အိၣ်ဖျဲၣ်အဆၢကတီၢ်န့ၣ်န့ၣ် အဝဲသ့ၣ်တအိၣ်ထဲအလီၢ်ဘၣ်. မ့မ့ၢ်တခီန့ၣ် ဟးဒီးစံးကတိၤဝဲဒၣ် ခရံာ်အိၣ်ဖျဲၣ်အတၢ်သးခုကစီၣ်ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီအသိး အဝဲန့ၣ်န့ၣ်ကဲထီၣ်ဝဲဒၣ် ပှၤအါဂၤအါဂၤအဂီၢ် တၢ်ကပီၤဒီးတၢ်ထံၣ်က့ၤ ဒီးပှၤဒိးန့ၢ်က့ၤဝဲဒၣ်တၢ်သးခုကစီၣ်ဒီးပှၤဒိးန့ၢ်က့ၤဒၣ်တၢ်ကပီၤအသိးန့ၣ် ယဝဲၢ်မုၢ်နီၢ်ကစၢ်ဒၣ်ဝဲန့ၣ်န့ၣ် လၢအဝဲအတၢ်နာ်အတၢ်မုၢ်လၢ်အဃိန့ၣ်န့ၣ် ယကွၢ်လၢတၢ်ကပၤန့ၣ်န့ၣ် ကဲထီၣ်ဝဲဒၣ် တၢ်ကပီၤလၢယကဘၣ်ဒုးဟ့ၣ်ခီဟ့ၣ်နီၤလီၤက့ၤဝဲဒၣ် ပှၤဂုၤပှၤဂၤစ့ၢ်ကီးလၢတၢ်မုၢ်လၢ်လၢကစၢ်ယ့ၣ်ၡူးခရံာ် ဟဲလီၤဒီးအိၣ်ဖျဲၣ်ထီၣ်အဂီၢ်န့ၣ်လီၤ. အဃိန့ၣ်လၢ Christmas အဆၢကတီၢ်န့ၣ် မ်ပကသ့မ့ၢ်ပှၤသ့ၣ်တဖၣ်စ့ၢ်ကီးလၢဟ့ၣ်ခီဟ့ၣ်နီၤလီၤဝဲဒၣ် ကစၢ်ယ့ၣ်ၡူးခရံာ်အတၢ်သးခုကစီၣ်, ဒီးပကသ့မ့ၢ်ပှၤသ့ၣ်တဖၣ်လၢအဟ့ၣ်ဝဲဒၣ်တၢ်ကပီၤ, ဒီးတၢ်ကပီၤလၢဆံးဆံးဖိဒၣ်လဲာ် ကဲထီၣ်ဝဲဒၣ်တၢ်သူၣ်ခုသးခုလၢပှၤဂၤအဂီၢ်စ့ၢ်ကီးသ့စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢတဲဝဲပိာ်မုၣ်ဖိသၣ်တဂၤန့ၣ် အဝဲ လၢ Christmas အဆၢကတီၢ်န့ၣ် တ့ဝဲဒၣ်ခးဖိတဘ့ၣ်လၢအနီၢ်ကစၢ်ဒၣ်ဝဲလၢအ handmade ဖိလၢအစုဖိ, ဒီးလဲၤဟ့ၣ်ဝဲဒၣ်အဟံၣ်ဃၢၤ ပှၤတဂၤန့ၣ်လၢအဝဲအအိၣ်ဒီး အန့ၣ်မ့ၢ်နီၤ အိၣ်သယုၢ်သညိတဂၤမ့ၢ်နီၤ, ပှၤတဟဲမၤဘူၣ်အီၤနီတဂၤဘၣ် အိၣ်သယုၢ်သညိ, ဒီးအဝဲလဲၤဟ့ၣ်ဝဲအဆၢကတီၢ်န့ၣ် ပှၤတဂၤန့ၣ်န့ၣ် အဝဲတူၢ်ဘၣ်ဝဲဒၣ်လၢတၢ်အဲၣ်, ဒီးတူၢ်ဘၣ်ဝဲဒၣ်လၢတၢ်သူၣ်ခုသးခု, ဒီးတူၢ်ဘၣ်ဝဲဒၣ်လၢတၢ်ကဟုကယာ်အီၤအဃိန့ၣ်န့ၣ်မ့ၢ်နီၤ, တၢ်ဖံးတၢ်မၤဖိလၢပမၤဝဲဒၣ်ဆံးဆံးဖိဒၣ်လဲာ်န့ၣ်န့ၣ် ပခိၣ်ပဃၢၤအဂီၢ် ပှၤအါဂၤအဂီၢ်ကဲထီၣ်ဝဲဒၣ် တၢ်ကပီၤဒီးတၢ်သူၣ်ခုသးခုစ့ၢ်ကီးန့ၣ်လီၤ. အဃိန့ၣ်န့ၣ် တဟါညါအံၤလၢတၢ်ကတိၤတအါတစှၤ တၢ်ဟ့ၣ်ဂံၢ်ဟ့ၣ်ဘါလိာ်သးတအါတစှၤအပူၤမ့ၢ်နီၤ, ပအဲၣ်ဒိးဒုးသ့ၣ်နီၣ်ထီၣ်က့ၤလိာ်ပသးလၢခရံာ်အိၣ်ဖျဲၣ်အဆၢကတီၢ် လၢကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်အံၤန့ၣ် ဟဲစိာ်န့ၢ်ပှၤ တၢ်သူၣ်ခုသးခုဒီးတၢ်ကပီၤ ဒီးတၢ်ဃူတၢ်မုာ် ဒီးတကးဒံးဘၣ် အဝဲန့ၣ်န့ၣ် အၢၣ်လီၤပှၤလၢအဝဲကအိၣ်ဒီးပှၤလၢပတၢ်အိၣ်မူ ထီဘိတဘိယူၢ်ဃီလၢတၢ်ကီတၢ်ခဲအပူၤဒၣ်လဲာ်န့ၣ် မ့ၢ်ပတၢ် ဟ့ၣ်ဂံၢ်ဟ့ၣ်ဘါလၢတဟါညါအံၤ, ဒီးပကသ့မ့ၢ်ပှၤသ့ၣ်တဖၣ်လၢသူၣ်ခုသးခုလၢခရံာ်အိၣ်ဖျဲၣ်အဆၢကတီၢ်, ပမ့ၢ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲဒ်လဲၣ်ဂ့ၤဒ်လဲၣ်ဂ့ၤ ပကမ့ၢ်ပှၤသ့ၣ်တဖၣ်လၢအတူၢ်လိာ်ဝဲဒၣ် ကစၢ်ယ့ၣ်ၡူးခရံာ်လၢအသးကံၢ်ပူၤ, ဒီးဒိးန့ၢ်ဘၣ်က့ၤဝဲဒၣ်တၢ်ဃူတၢ်မုာ်, ဒီးတၢ်ကပီၤဟဲခီဖျိသးလၢကစၢ်ယွၤ, ဒီးပကသ့မ့ၢ်ပှၤသ့ၣ်တဖၣ်လၢစံးဘျုးကစၢ်ယွၤထီဘိတဘိယူၢ်ဃီလၢပတၢ်အိၣ်မူပူၤန့ၣ်, တဟါညါအံၤ လၢတၢ်ဟ့ၣ်ခီဟ့ၣ်နီၤလိာ်သးတဆံးတက့ၢ် ဖုၣ်ဖုၣ်ဖိ, မ်ကစၢ်ယွၤကဆိၣ်ဂ့ၤက့ၤပဝဲကိးဂၤဒဲး ဒီးဆိၣ်ဂ့ၤက့ၤအကလုၢ်ကထါန့ၣ်တက့ၢ်. တၢ်ဘျုး.